ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ် 15 သီ, 2023 ဒီးပကမၤလိသကိးဒံး တၢကွဲးနီၣ်တၢ်အဆၢဒိၣ် 15 အဆၢဖိ 1 ပလၢ 29 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, နအိၣ်ဒီးပှၤ နဃုက့ၤပှၤ နအံးထွဲကွၢ်ထွဲပှၤ နတိစၢၤမၤစၢၤပှၤ တၢ်ဘျုးဒိၣ်မးလီၤ. တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီသ့ၣ်တဖၣ် မ့ၢ်အိၣ်ဒံးဘၣ်ဆၣ်က့န့ၣ်ဒီး ပသ့ၣ်ညါလၢနစုဆှၢပှၤ နအိၣ်ဒီးပှၤ နဆိၣ်ဂ့ၤပှၤထီဘိတဘိယူၢ်ဃီဒီး တၢ်အၢတၢ်သီသ့ၣ်တဖၣ်အံၤန့ၣ် ကဟါမူဟါမၢ်ကွံာ်ဝဲလီၤ. လၢတၢ်န့ၣ်အဃိ ပဃ့ထီၣ်သးကညီၤလၢနၤ လၢနကအိၣ်ဒီးပှၤ နကတိစၢၤမၤစၢၤပှၤ ကလုၢ်ကထါပမၤလိအီၤမ့ၢ်ဂ့ၤ, ပတၢ်အိၣ်မူမ့ၢ် ပတၢ်ကွၢ်ဆၢၣ်မဲာ်မ့ၢ်ဂ့ၤ, တၢ်လဲၤခီဖျိဒ်လဲၣ် ကစၢ်ယွၤဧၢ, အိၣ်ဘၣ်ဒီးပှၤဆှၢပှၤဆူတၢ်မၤနၢၤလၢနတိာ်လၢပကမၤနၢၤတၢ်အဂီၢ်တက့ၢ်. န့ၣ်မ့ၢ်ပတၢ်ဃ့ထီၣ်သးကညီၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ်အဆၢဒိၣ် 15 အဆၢဖိ 1 ပလၢ 29 န့ၣ်လီၤ. ခ့ခါကျိာ်အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တၢ်ကတဲာ်ကတီၤသးလၢတၢ်သုးတၢ်အၢၣ်လီၤအီလီၤအတလါအဂီၢ်, အခီပညီန့ၣ်လၢတၢ်ကသုးက့ၤ တၢ်အၢၣ်လီၤလၢညါခီန့ၣ်ဒီး မ့ၢ်လၢ ပှၤဟံးဃာ်တလါဒီး အဝဲအံၤန့ၣ်န့ၣ် ကစၢ်ယွၤကျီကွံာ်ပှၤလၢအဟံးဃာ်တလါဒီး အဝဲအံၤန့ၣ် ဘၣ်ပာ်က့ၤဝဲဒၣ် တၢ်အၢၣ်လီၤအီလီၤအတလါလၢဟံၣ်အကပၤ, တၢ်အကပၤအဟံၣ်, ဒီးခဲအံၤန့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤသးလၢကဟဲစိာ်က့ၤယွၤတလါအဂီၢ်အံၤန့ၣ်လီၤ. အဝဲန့ၣ်တၢတမံၤအံၤန့ၣ်န့ၣ် တၢ်ကတဲာ်ကတီၤသးလၢ တၢ်သုးတၢ်အၢၣ်လီၤအီလီၤအတလါအဂီၢ် အဆၢဖိ 1 ပလၢ 24 လီၤ. ဒီးခံခါတခါန့ၣ်န့ၣ် တၢ်ဟဲစိာ်နုာ်တၢ်အၢၣ်လီၤအီလီၤအတလါဆူ ဝ့ၢ်ယရူၤၡလ့ၣ်အပူၤ အဆၢဖိ 29, 25 ပလၢ 29 လီၤ. Harper's Study Bible အညါပူၤန့ၣ် ပာ်လီၤဝဲ တၢ်ဂ့ၢ်ခိၣ်သ့ၣ်အံၤန့ၣ် The Bringing of the Ark to Jerusalem, အဝဲန့ၣ် The Bringing of Ark to Jerusalem, of the Ark to the Jerusalem ဒီးတၢ်နီၤဖးတၢတဘီန့ၣ်မ့ၢ် The Preparation အဆၢဖိ 1 ပလၢ 15 တၢ်ကတဲာ်ကတီၤထီၣ်, ဒီးခံခါတခါန့ၣ် The Appointments of Singers and Musicians အဝဲတၢ်ဃုထၢထီၣ်ပှၤလၢအကသးဝံၣ်တၢ်တဖၣ်ဒီး musician ပှၤလၢအသ့တၢ်သံကျံ အူတၢ်ပိာ်ဒၢဆၢန့ၣ် အဝဲ အဆၢဖိ 16 ပလၢ 24, ဒီးတၢ်ဂ့ၢ်သၢမံၤန့ၣ် David dancing before the ark အဝဲန့ၣ်န့ၣ် စီၤဒၤဝံး အဝဲဂဲၤကလံၤဝဲဒၣ်လၢ တလါစီဆှံအမဲာ်ညါ အဆၢဖိ 25 ပလၢ 29 အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် တၢ်ဂ့ၢ်မိၢ်ပှၢ်ပမၤဒ်အမ့ၢ်န့ၣ် ရ့လးစိာ်နုာ်ယွၤတလါ, ပှၤအံၣ်စရ့လးဖိယဲန့ၣ် အဝဲန့ၣ် ပှၤလုၢ်တၢ်အဒိၣ် ပှၤသုးဖိ 100, ပှၤသုးဖိ 1000 အခိၣ် ပှၤလုၢ်တၢ်အဒိၣ် ပှၤလံာ်ဝံဖိ ဒီးထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့န့ၣ် ရ့လးစိာ်နုာ်ယွၤတလါ သးဝံၣ်သးခု သိးဆ့ဝါအံၤန့ၣ်လီၤ. စီၤဒၤဝံး ဒီးပှၤအံၣ်စရ့လးဖိ သူၣ်ဝံၣ်သးဆၢ သူၣ်ခုသးခုဒီး စီၤဒၤဝံးအဝဲသိးဝဲဒၣ်ဆ့ဝါဒီးဂဲၤကလံၤဝဲဒၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 28 လီၤ. ဒီးအံၣ်စရ့လးခဲလၢာ် ဟဲစိာ်ထီၣ်ယွၤအတၢ်အၢၣ်လီၤအီလီၤအတလါ, အိၣ်ဒီးတၢ်ကိးပသူထီၣ်, ဒီးကွဲးအသီၣ်ဒီးတနွဲ, ဒီးစၢၢ်စှံ, ဒီးမၤသီၣ်တၢ်လၢသီတူာ်ဒီးတနၢ်လီၤ. အဝဲသ့ၣ်တဖၣ်န့ၣ် ဘၣ်အူထီၣ်ကွဲၤ, ဘၣ်ဒ့တၢ်သူၣ်ဝံၣ်သးဆၢတၢ်, တၢ်ပီးတၢ်လီလၢအိၣ်ဒီးခဲလၢာ်န့ၣ် အဝဲသ့ၣ်တဖၣ်ဘၣ်ဆိးကါဝဲဒၣ် လၢတၢ်သူၣ်ခုသးခုသူၣ်ဖှံသးညီအဂီၢ်ဒီး ဟဲစိာ်နုာ်ဝဲဒၣ် ယွၤအတလါဆူစီၤဒၤဝံးအဝ့ၢ်ပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ်, တၢ်ကတိၤလၢညါန့ၣ်န့ၣ်, စိာ်နုာ်တလါနဟံၣ်ဃီ, တၢ်လၢ ဒ်ထံကီၢ်အသိးဒ်ဒီး အဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် ဘၣ်စိာ်နုာ်ဝဲဒၣ်ယွၤအတလါစီဆှံဆူယွၤအဟံၣ်ပူၤ, စိာ်နုာ် ဒ်အဝဲပဟံၣ်ဖိဃီဖိဒီး ဟံၣ်ဖိဃီဖိ ဒူၣ်ဖိထၢဖိ တၢ်အိၣ်ဖှိၣ်ဖိန့ၣ်လီၤ. စိာ်နုာ်တလါနဟံၣ်ဃီ ဟံၣ်ဖိသးခု မုၢ်လီၤဆီအံၤန့ၣ်လီၤ. တလါစီဆှံ မ့ၢ်အိၣ်လၢနဟံၣ်ပူၤဃီပူၤအဃိသတး ဟံၣ်ဖိဃီဖိသ့ၣ်တဖၣ် ကအိၣ်မူလၢတၢ်စီတၢ်ဆှံအပူၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်လၢ ပထံပကီၢ်ယဲန့ၣ်န့ၣ် အဝဲသ့ၣ်တဖၣ်န့ၣ် သိၣ်လိ ထံဖိကီၢ်ဖိသ့ၣ်တဖၣ်လၢထီၣ်ကၠိထီၣ်ကီၢ်အကတီၢ်, သိၣ်လိပှၤကၠိဖိသ့ၣ်တဖၣ်လၢတီၢ်ကၠိကတီၢ် နဘၣ်ရူး အသစ္စာအဓိဋ္ဌာန်ငါးချက် လၢညါခီပအိၣ်ကၠိအခါန့ၣ် နဘၣ်ရူး ငါတို့သည် တိုင်းပြည်နှင့်လူမျိုးအပေါ် သစ္စာရှိပါမည် တၢ်ဝဲဆဲန့ၣ် နဘၣ်ရူးအီၤ, ဒီးလၢဆဲန့ၣ် နထီၣ် college ကၠိဆဲန့ၣ် နဘၣ်မၤထံဖိကီၢ်ဖိဆဲန့ၣ် ဒ်သိးဒီးထံဖိကီၢ်ဖိ အကတီဒီးအထံကီၢ်န့ၣ်နီၤ, အနီၢ်နီၢ်ဒ်ဒီး အဝဲအံၤန့ၣ်န့ၣ် ထံဖိကီၢ်ဖိန့ၣ် train up a citizens in the cradle တၢ်လၢထံဖိကီၢ်ဖိန့ၣ် နဘၣ် train ဒၣ်အီၤလၢဒၣ် အခီပညီန့ၣ် မံလၢစုၣ်ပူၤအခ့ခါဆၢကတီၢ်လီၤ. အဝဲ RE အီၤန့ၣ် အဝဲသိၣ်လိပှၤဒ်န့ၣ် train up citizen in the cradle အဝဲန့ၣ် လၢတၢ်န့ၣ်အီၤန့ၣ်ဒီး အဖိသၣ်အကတီၢ် နမ့ၢ်တ train အီၤ လၢတၢ်ဒိၣ်ထီၣ်လၢဟံၣ်ပူၤဃီပူၤကတီၢ် နမ့ၢ်တ train အီၤ ထီၣ်ကၠိထီၣ်ကီၢ်မး နမ့ၢ် train အီၤန့ၣ် အဃိသတးန့ၣ်ဒီး တၢ်သးတီဆဲန့ၣ် တၢ်တီတၢ်လိၤ တၢ်စီတၢ်ဆှံဆဲန့ၣ်န့ၣ် တအိၣ်လၢၤဘၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး စိာ်နုာ်တလါနဟံၣ်ဃီ ဟံၣ်ဖိသးခု မုၢ်လီၤဆီ တလါစီဆှံကဘၣ်အိၣ်လၢနဟံၣ်ပူၤ, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤ တၢ်တီတၢ်လိၤ တၢ်စီတၢ်ဆှံ လံာ်စီဆှံ တၢ်မ့ၢ်တၢ်တီဆဲန့ၣ် ကဘၣ်အိၣ်သူၣ်လီၤသး လၢဖိသၣ်အကတီၢ် ဒီးဟံၣ်ဖိဃီဖိကမူသးခုလီၤဆီဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ဒၤဝံးသူၣ်ဒဲတလါဂီၤ လုၢ်ဒိၣ်လ့ဝံ စီဆှံထီၣ်, အဝဲကဘၣ်ပာ်စီဆှံထီၣ်အသး, အဝဲန့ၣ် ဒၤဝံးအံၤန့ၣ် သူၣ်ဒဲလီၤ. အဝဲတလါစီဆှံ အဆၢဖိ 1 ပလၢ 15 လီၤ. အဆၢ 15 အဆၢဖိ 1 ပလၢ 15 န့ၣ်လီၤ. ဒီးစီၤဒၤဝံးမၤဟံၣ်တဖၣ်လၢအဂီၢ်လၢစီၤဒၤဝံးအဂ့ၢ်ပူၤ ဒီးကတဲာ်ကတီၤတၢ်အလီၢ်လၢယွၤအတလါအဂီၢ်, ဒီးသူၣ်ဒဲတဖျၢၣ်လၢအဂီၢ်လီၤ. တုၤ 10 စီၤဒၤဝံးစံးဝဲဒၣ်, ပှၤဂ့ၤစိာ်ယွၤအတလါထဲပှၤလ့ဝံဖိလီၤ. အဂ့ၢ်ဒ်အံၤ, ယွၤဃုထၢဒ်သိးကစိာ်ယွၤအတလါ ဒီးမၤအခ့အပှၤအတၢ်မၤလီၤထူလီၤယိာ်လီၤ. အဃိသတးန့ၣ်န့ၣ်ဒီး ဖဲအဝဲသ့ၣ်ဟဲက့ၤစိာ်ယွၤအတလါဒီး အဝဲဖံအီၤန့ၣ် ဟူးဝးဒီးအဝဲန့ၣ် တလါစီဆှံဟူးဝးဒီး ပှၤ အခီပညီ ပှၤဖီၣ်တံၢ်ဃာ်တလါစီဆှံအခါန့ၣ် တမ့ၢ်အခီပညီန့ၣ် ပှၤလ့ဝံဖိ, အဃိသတးန့ၣ်ဒီး တၢ်လၢတၢ်စီတၢ်ဆှံန့ၣ်န့ၣ် နမ့တမ့ၢ်ပှၤလၢ အိၣ်ဒီးတၢ်ခွဲးတၢ်ယာ်လၢနကမၤန့ၣ် နမၤတသ့ဘၣ်န့ၣ်လီၤ. အဆၢဖိ 3 န့ၣ်, ဒီးစီၤဒၤဝံးဒုးအိၣ်ဖှိၣ်ရိဖှိၣ်အံၣ်စရ့လး ကဟဲဆူယရူၤၡလ့ၣ်အပူၤ, ဒ်သိးအကဟဲစိာ်ယွၤအတလါ ဆူတၢ်အလီၢ်လၢအကတဲာ်ကတီၤဝဲအဂီၢ်လီၤ. ဒီးစီၤဒၤဝံးဒုးအိၣ်ဖှိၣ်ရိပှၤဟရိၣ်, ပှၤလ့ဝံဖိ, စီၤကး, အဝဲဆဲန့ၣ် ပှၤအမံၤအသၣ်ယဲန့ၣ်လီၤ. အဝဲယဲန့ၣ်န့ၣ် ပတုၤလၢ အဆၢဖိ 12 လီၤစံးဝဲဒၣ်, ဒီးစံးဘၣ်အီၤ, သုမ့ၢ်ပှၤလ့ဝံဖိအပၢ်တဖၣ်အခိၣ်လီၤ. မၤစီဆှံသုသးဒၣ်, သုသး မၤစီဆှံသုသးသုဝဲဒၣ်, ဒီးသုဒီပုၢ်ဝဲၢ် ဒ်သိးသုကဟဲစိာ်ယွၤ အံၣ်စရ့လးအကစၢ်အတလါဆူတၢ်အလီၢ်လၢယကတဲာ်ကတီၤလၢအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, သုမ့ၢ်တမၤဘၣ်လၢအခီၣ်ထံးဘၣ်ဒီး ယွၤဘၢၣ်ဖျိတၢ်လၢပလိၤ လၢပတဃုထၢအီၤ ဒ်တၢ်စံၣ်ညီၣ်အသိးအဃိန့ၣ်လီၤ. ဒီးပှၤလုၢ်တၢ်အဒိၣ်ဒီးပှၤလုၢ်အံဖိ မၤစီဆှံအသး ဒ်သိးအကဟဲစိာ်ယွၤ အံၣ်စရ့လးအကစၢ်အတလါန့ၣ်လီၤ. ဒီးပှၤလ့ဝံဖိစိာ်ယွၤအတလါလၢအဖံဘၣ်ခိၣ်, အိၣ်ဒီးအနီၣ်ယိာ်ဘိ ဒ်စီၤမိၤၡ့မၤလိာ်ဝဲဒ်ယွၤအကလုၢ်အသိးန့ၣ်လီၤ. အဃိသတးန့ၣ် ယွၤတလါစီဆှံန့ၣ် အဝဲအိၣ်ဝဲဒၣ်လၢနီၣ်ယိာ်ဘိလၢနကဘၣ် ယူာ်အီၤဒီးနီၢ်ယိၤဘှဲ နဘၣ်တ့ၢ်နီၣ်လၢတၢ်အကွီၢ်ညါပူၤအီၤနီၤ, အဝဲဒီးနဘၣ်စိာ်အီၤဒ်န့ၣ်လီၤ. အဃိသတးဒီး ပှၤလၢယွၤဃုထၢအီၤ လၢပှၤလၢယွၤပာ်လီၤအီၤ လၢကဘၣ်ယိာ်ဝဲသ့ၣ်တဖၣ်န့ၣ် ယိာ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. ဘၣ်ပာ်စီဆှံထီၣ်နသး နဒူၣ်ဖိထၢဖိ ဟံၣ်ဖိဃီဖိလၢနကမၤယွၤတၢ်မၤအဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤ တနၢ်သီတုၤစၢၤစံးကွဲး စၢၤစံးကွဲး သးဝံၣ်သးချုး လ့ၤဝံကျဲ အဃိသတးန့ၣ်ဒီး တၢ်သူၣ်ဝံၣ်သးဆၢ ပှၤကဒ့တၢ် ပှၤကအူတၢ် ဒီးဒ်န့ၣ် ပှၤကသူၣ်ဝံၣ်သးဆၢတၢ် တၢ်သူၣ်ဝံၣ်သး တၢ်သးဝံၣ်လၢနကဘၣ်ကျဲၤအီၤ နကဘၣ်သိၣ်လိအီၤ အဝဲဆၢန့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် ကဘၣ်ကျဲၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 16 ပလၢ 24 လီၤ. ဒီးစီၤဒၤဝံးမၤလိာ်ပှၤလ့ၤဝံဖိအခိၣ် ဒ်သိးအကပာ်ဒီပုၢ်ဝဲၢ်လၢပှၤသးဝံၣ်တၢ်ဖိ, ဒီးအိၣ်ဒီးအုၣ်တၢ်အဃၢၤအဃိာ်, အုၣ်တၢ်အဃၢၤအဃိာ်စ့ၢ် တၢ်အုၣ်တၢ်အပီၣ်အလီစ့ၢ်နီၤ, တနၢ်သီတုၤစၢၤစံး ဒီးထုးထီၣ်အကလုၢ်သတးဒီး မၤသီၣ်ထီၣ်ဒီးတၢ်သူၣ်ခုသးခုလီၤ. ဒီးပှၤလ့ၤဝံဖိပာ်စီၤယိၤအ့လးအဖိခွါစီၤဟ့မၣ်ဒီပုၢ်ဝဲၢ်အကျါန့ၣ်, ဒီးစီၤဘရ့ကံယၤအဖိခွါစီၤအၤစးလၢဒီပုၢ်ဝဲၢ်အကျါ, အဝဲဆၢန့ၣ်န့ၣ်ဒီး ပှၤလၢအကကွၢ်ထွဲက့ၤ အခီပညီန့ၣ်န့ၣ် တၢ်သူၣ်ဝံၣ်သးဆၢတၢ်ရဲၣ်တၢ်ကျဲၤယဲန့ၣ် အဆၢဖိ 19 န့ၣ်, ဒီးတၢ်ပာ်ပှၤသးဝံၣ်တၢ်ဖိ အဝဲပှၤ စီၤဟ့မၣ် စီၤအၤစး ဒီးစီၤအ့သၣ်လၢကမၤသီၣ်တၢ်လၢစၢၤစံးတိၣ်, ဒီးအဝဲယဲန့ၣ် စၢၤစံးတိၣ်, စီၤဘနါယၤလၢသီတုၤ လၢ ဂၤလမိၣ်အဖီခိၣ်, အဝဲဆၢန့ၣ် သီတုၤစၢၤထံး ဒီးဝဲဒၣ်သိၣ်လိ တၢ်လၢတၢ်သးဝံၣ်အဂ့ၢ်အကျိၤလီၤ. မ့ၢ်အနၢ်ပၢၢ်တၢ်ဒီး လၢတၢ်သးဝံၣ်အဂီၢ် သိၣ်လိတၢ်လၢတၢ်သးဝံၣ်အဂ့ၢ်အကျိၤလီၤ. ဒီးပှၤလုၢ်တၢ်အဒိၣ်ဆၢန့ၣ် ဘၣ်အူကွဲၤန့ၣ်လီၤ. ပှၤလုၢ်တၢ်အဒိၣ်တဖၣ်အူကွဲၤလၢယွၤတလါအမဲာ်ညါ ဒီးစီၤဘ့အဒိၣ် ဒီးစီၤဃံယၤ မ့ၢ်ပှၤပၢၤပဲတြီလၢတလါန့ၣ်အဂီၢ်လီၤ. အဃိသတးဒီး အဝဲသ့ၣ်တဖၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤလၢတၢ်သူၣ်ဝံၣ်သးဆၢ, ဒီးပှၤကသူၣ်ဝံၣ်သးဆၢတၢ်ဒီး အခီတၢ်သးဝံၣ် တၢ်ဒ့တၢ်အူ ဒီးတၢ်လဲၤထီၣ်ဆ့လီၤခဲလၢာ်ကဘၣ်လီၢ်ဘၣ်စးအဂီၢ်န့ၣ် အဝဲသ့ၣ်တဖၣ်ကျဲၤဝဲဒၣ်ဂ့ၤဂ့ၤဘၣ်ဘၣ် အိၣ်ဒီးတၢ်သူၣ်ခုသးခုသူၣ်ဖှံသးညီအံၤန့ၣ်လီၤ. ဒီးတၢ်မၤလိသၢမံၤတမံၤန့ၣ်န့ၣ် ပသူသးဝံၣ် ဒီးကွဲးသီၣ် ဒၤဝံးဝ့ၢ်တလါစိာ်ထီၣ် အခီပညီန့ၣ် အဝဲသ့ၣ်တဖၣ်န့ၣ် လဲၤတၢ်သးဝံၣ်တၢ်ကိးပသူထီၣ် ဒီးကွဲးအသီၣ် ဒီးအဝဲသ့ၣ်စိာ်ထီၣ်ဝဲဒၣ်တလါအံၤန့ၣ် ဆူယွၤအဝ့ၢ်ပူၤန့ၣ်လီၤ. အဆၢဖိ 25 ပလၢ 29 အံၤန့ၣ်လီၤ. ဒီးစီၤဒၤဝံးအံၣ်စရ့လးပှၤသူၣ်က့သးပှၢ်ဒီးပှၤထိတဖၣ်အခိၣ် လဲၤဝဲဒီးဟဲက့ၤစိာ်ယွၤ အတၢ်အၢၣ်လီၤအီလီၤအတလါလၢ စီၤဧိၤဘ့ဒိၣ် စီၤဧိၤဘ့အ့ဒိၣ် အဟံၣ်ပူၤ အိၣ်ဒီးတၢ်သးခုလီၤ. ဒီးတၢ်မၤအသးလၢယွၤမၤစၢၤ ပှၤလ့ၤဝံဖိလၢအစိာ်ယွၤအတၢ်အၢၣ်လီၤတလါန့ၣ်, ဒီးပှၤလုၢ်ဝဲလၢဂီၤဖံးနွံဒု သိဖါနွံဒုလီၤ. ဒီးစီၤဒၤဝံးသိး ဆ့ဖီဝါကဆှါ, ဒီးပှၤလ့ၤဝံဖိလၢအစိာ်တလါန့ၣ်ခဲလၢာ်, ဒီးပှၤသးဝံၣ်တၢ်ဖိ ဒီးပှၤအုၣ်တၢ်ဖိအခိၣ် စီၤကနၤနယၤ, ဒီးပှၤသးဝံၣ်တၢ်ဖိလီၤ. ဒီးစီၤဒၤဝံးသိး ဆ့ဖီဝါကဆှါတဘ့ၣ်လီၤ. ဒီးအံၣ်စရ့လးခဲလၢာ်ဟဲစိာ်ထီၣ်ယွၤအတၢ်အၢၣ်လီၤအီလီၤအတလါ, အိၣ်ဒီးတၢ်ကိးပသူထီၣ်, ဒီးကွဲးအသီၣ်, ဒီးတနွဲဒီးစၢၤဆံး, ဒီးမၤသီၣ်တၢ်လၢသီတုၤဒီးတနၤလီၤ. ဒီးယွၤအတၢ်အၢၣ်လီၤအီလီၤအတလါ ဟဲဆူစီၤဒၤဝံးအဝ့ၢ်ပူၤ, ဒီးတၢ်မၤအသးလၢစီၤစီလူးအဖိမုၣ်နီၢ်မံကၤလး ကွၢ်ထီၣ်တၢ်လၢတၢ်ထူၣ်ဖျိ, ဒီးထံၣ်ဘၣ်စီၤဒၤဝံးဂဲၤကလံာ်, ဒီးဒ့တၢ်, ဒီးတပာ်လုၢ်ပာ်ကါဘၣ်အီၤလၢအသးကံၢ်ပူၤန့ၣ်ဘၣ်. အဃိသတးန့ၣ်န့ၣ်ဒီး အဝဲသ့ၣ်စိာ်ထီၣ်ယွၤအတလါ ပှဲၤဒီးတၢ်သူၣ်ခုသးခုအံၤန့ၣ်လီၤ. ပသူသးဝံၣ်စိာ်ထီၣ် ဒီးကွဲးသီၣ် ဒၤဝံးဝ့ၢ်တလါစိာ်ထီၣ်အံၤန့ၣ်လီၤ. အဃိသတးန့ၣ်ဒီး ယွၤတၢ်စီတၢ်ဆှံတဂၤ အဝဲကအိၣ်လၢနသူၣ်ကံၢ်သး နဘၣ်ကွဲမုာ်အီၤ, နဘၣ်စိာ်ထီၣ်အီၤ, နဘၣ်ပာ်လၤပာ်ကပီၤအီၤ, နဘၣ်အိၣ်ဒီးတၢ်လုၢ်တၢ်ပာ်သ့ၣ်တဖၣ်, ဒီးတၢ်သူၣ်ခုသးခု ဒီးတၢ်မၤသကိးတၢ်လၢသူၣ်ဖှံသးညီအပူၤ ခဲလၢာ်ခဲဆ့အံၤန့ၣ်လီၤ. ဒီးတၢ်ဂ့ၢ်လၢအဂၤတမံၤအံၤန့ၣ်မ့ၢ်ဒၣ် ဖဲလၢပမၤတၢ် လၢပသူၣ်ကံၢ်သးလဲ ပှဲၤဒီးတၢ်သူၣ်ခုသးခုသူၣ်ဖှံသးညီ လၢတၢ်ဆှၢန့ၢ်ယွၤအတလါအပူၤန့ၣ် တဘျီတခီၣ်ဒီး ပှၤကွၢ်ဒီးပှၤထံၣ်တၢ်ဂံၢ်စၢ်ဘါစၢ် ဒီးပှၤအဲၣ်ဒိးပာ်ဒံးပာ်ကမၣ်တၢ်သ့ၣ်တဖၣ်စ့ၢ်ကီးအိၣ်လီၤ. ဒီးဖဲအံၤဒ်ဒီးအဝဲတဲဒၣ်လၢ စီၤဒၤဝံးအဖိမုၣ်န့ၣ် စီၤစီလူးအဖိမုၣ်လီၤ. နီၢ်မံကၤလး အဝဲဒၣ်ကွၢ်ဝဲဒၣ် ဒီးနီၢ်မံကၤလးန့ၣ် မ့ၢ်လၢတဘၣ်သူၣ်ဘၣ်သးဝဲအဃိသတးန့ၣ်န့ၣ်ဒီး commentary န့ၣ်တဲဒၣ်လၢအဝဲဒၣ်အဖိတအိၣ်ဘၣ်အံၤန့ၣ်လီၤ. အဃိသတးန့ၣ်ဒီးတၢ်မၤဂ့ၤထဲလဲၣ်နာ်က့ၤ, တၢ်မၤဂ့ၤထဲလဲၣ်နာ်က့ၤ, ပှၤထံၣ်ပဲာ်ဖးနီၤဖးသ့အံၤန့ၣ်လီၤ. ပှၤထံၣ်ပဲာ်ဖးနီၤဖးသ့အံၤန့ၣ်လီၤ. အဃိသတးန့ၣ် ပမၤဂ့ၤတၢ် အါအါဂီၢ်ဂီၢ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပှၤလၢအဲၣ်ဒိးထံၣ်တၢ်ဂံၢ်စၢ်ဘါစၢ်ဒီးပဲာ်ဖးနီၤဖးတၢ်အိၣ်ဝဲလီၤ. ပှၤဒ်န့ၣ်အသိးသ့ၣ်တဖၣ်အဂီၢ်ဒ်ဒီး အဝဲယွၤတၢ်ဆိၣ်ဂ့ၤတအိၣ်လၢအဂီၢ်ဘၣ်လီၤ. အဃိသတးဒီး ပကမၤတၢ်အိၣ်ဒီးတၢ်ဃူတၢ်ဖိး သူၣ်တဖျၢၣ်ဃီသးတဖျၢၣ်ဃီ ဟ့ၣ်ဂံၢ်ဟ့ၣ်ဘါ မၤစၢၤလိာ်သကိးပသးဒီးလဲၤသကိးတၢ်ဃူဖိးဖိးဒီးယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢပလိၤထူးထူးတီၤတီၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပစံးဘျုးက့ၤယွၤ ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. တနံၤအံၤစ့ၢ်ကီး ပမၤလိဘၣ်ကစၢ်ယွၤအကလုၢ်ကထါ ပှဲၤဒီးတၢ်သူၣ်ခုသးခု, တၢ်လံာ်စီဆှံတဆၢဒိၣ်အံၤ ပှဲၤဒီးတၢ်သးခုလီၤ. တၢ်ပာ်စီဆှံထီၣ်သး ဒီးတၢ်ကတဲာ်ကတီၤထီၣ်တၢ်သူၣ်ဝံၣ်သးဆၢ, ဒီးတၢ်ဆှၢန့ၢ်ယွၤအတလါ လၢတၢ်သူၣ်ခုသးခုအပူၤ, ဒီးတၢ်အိၣ်ဒီးတၢ်ကူတၢ်သိး ဖီဝါကစှၤ, ဒီးတၢ်သ့ၣ်တဖၣ်အံၤခဲလၢာ်ခဲဆ့ မၤသကိးလီၤ. ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ လၢကီၢ်တၢ်ရဲၣ်တၢ်ကျဲၤ, ခဝ့ၡၢၣ်တၢ်ရဲၣ်တၢ်ကျဲၤ, တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ, ဟံၣ်ဖိဃီဖိအတၢ်ရဲၣ်တၢ်ကျဲၤသ့ၣ်တဖၣ်အပူၤန့ၣ် ကဟဲကကဲထီၣ်က့ၤ တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်အါထီၣ် လၢထံကီၢ်တဘ့ၣ်အဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.